ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ပၢထီၣ်ကဒါတဘျီကဒီးလံ. တနံၤညါန့ၣ် ကဟဲပာ်ဖျါထီၣ်ပှၤမၤစၢၤကျိၣ်စ့လၢကညီနံၣ်ထီၣ်သီသ့ၣ်တဖၣ်အဂီၢ်, ကပာ်ဖျါထီၣ်ပှၤမံၤတနံၤညါအံၤန့ၣ် အနီၢ်ကီၢ်န့ၣ် ပှၤခံဂၤအံၤန့ၣ် အဆှၢဃီၤစ့လၢလါ January ထီၣ် 1 သီလံ. တနံၤညါအံၤန့ၣ် လါထီၣ် 3 သီလံ. ဘၣ်ဆၣ်နာ်က့ဒီးတဘၣ်တၢ်နီတမံၤဘၣ်. အဝဲပှၤတိခိၣ်တဂၤန့ၣ် သူဝဲဒၣ်အ Facebook န့ၣ်မံၤလၢ စၤရါဖီ, စၤရါဖီန့ၣ် အဝဲဒၣ်အိၣ်ဝဲဒၣ်လၢ Lincoln လၢ Nebraska ကီၢ် USA, အဝဲဒၣ်ဆှၢဃီၤဝဲဒၣ်စ့န့ၣ်လၢ MoneyGram အဝံသးစူၤလၢ Western Union, ဆှၢဃီၤဝဲဒၣ်ခဲလၢာ်န့ၣ် လီၤလၢလၢစ့ယိၤန့ၣ် 2937 ဘး ဒီး 81 စတၢၣ်, 2937 ဘးဒီး 81 စတၢၣ်, ဒီးအဝဲဒၣ်မၢလီၤဃာ်ယၤလၢ မၢဟ့ၣ်မၤစၢၤလီၤဝဲဒၣ်လၢ ကညီနံၣ်ထီၣ်သီအဂီၢ်န့ၣ် 25,000 ပီၢ်န့ၣ်လီၤ. အဃိသတးဒီး ဒ်သိးဒီးအဝဲဒၣ်မၢလီၤဃာ်ယၤအသိးန့ၣ် 25,000 ပီၢ်န့ၣ် ယသွီနုာ်ဃီၤလၢ KTG အ bank account ပူၤဝံၤလံ. ယသွီနုာ်ဃီၤဝံၤလံ, ဒီးယ report လၢ KTG ဝံၤလံ, ဒီးယတဲပၠးစ့ၢ်ကီး စၤရါဖီ အကစၢ်ဝံၤလံစ့ၢ်ကီးန့ၣ်လီၤ. အဝဲအံၤန့ၣ် မ့ၢ်ပဒီပုၢ်ဝဲၢ်တိခိၣ်ကတၢၢ်တဂၤ, ဒီးစ့လၢအအိၣ်ပိာ်က့ၤဝဲဒၣ် 437 ဘးဒီး 81 စတၢၣ်န့ၣ် အဝဲဒၣ်ဟ့ၣ်လီၤဝဲဒၣ်ယၤ ဒ်အမ့ၢ်ဝဲဒၣ်နံၣ်ထီၣ်သီအတၢ်ဟ့ၣ်န့ၣ်လီၤ. အဝဲအံၤန့ၣ် မ့ၢ်ပဒီပုၢ်ဝဲၢ်တိခိၣ်ကတၢၢ်တဂၤ, တၢ်ဘျုးတၢ်ဖှိၣ်ဒိၣ်မးလီၤ လၢမၤစၢၤသကိးကညီနံၣ်ထီၣ်သီလၢတဘျီညါအံၤ, ဒီးပဒီပုၢ်ဝဲၢ်ခံဂၤတဂၤန့ၣ် သူဝဲဒၣ် Facebook န့ၣ်မံၤလၢ Timothy ဝါဆံဖီ, Timothy ဝါဆံဖီ အိၣ်ဝဲဒၣ်လၢ Nebraska စ့ၢ်ကီး, NE Nebraska, ယဖးထီၣ်မ့ၢ်ကမၣ်ဝံသးစူၤနီၤ, အဝဲဆှၢဃီၤဝဲဒၣ်စ့လၢ MoneyGram ခဲလၢာ်န့ၣ် လီၤလၢလၢစ့ယိၤန့ၣ် 94,069 ဘး, 94,069 ဘးဒီး 17 စတၢၣ်, တၢ် 17 စတၢၣ်ခါန့ၣ် ပှၤတဟ့ၣ်ယၤဘၣ်နီၤ, ပှၤတဟ့ၣ်ယၤဘၣ်အဃိသတးဒီးန့ၣ်ဒီး တဘၣ်တၢ်နီတမံၤဘၣ်. စ့နီၣ်ဂံၢ်လိၤလိၤန့ၣ် 94,069 ဘးန့ၣ်လီၤ. ဒီးအဝဲဒၣ်မၢလီၤဃာ်ယၤလၢမၢမၤစၢၤလၢကညီနံၣ်ထီၣ်သီအဂီၢ်န့ၣ် အ dollar 2 ပီၢ်, အ dollar 2 ပီၢ်အဃိသတးဒီး ယစ့န့ၣ် 90,000 ဘျဲၣ်န့ၣ်ဒီး ယနိးက့ၤဝဲဒၣ်သၢပူ, ဒီးယပာ်ဖှိၣ်လၢကညီနံၣ်ထီၣ်သီအဂီၢ်ခံပူ, အဃိသတးဒီး န့ၢ်ဝဲဒၣ်စ့န့ၣ် 63,000 ဘျဲၣ်တစဲးဖိ, ဘၣ်ဆၣ်သနာ်က့ဒီး ယမၤပှဲၤထီၣ်လၢ 64,000 ပီၢ်, 64,000 ပီၢ်န့ၣ် ယဟ့ၣ်လီၤဝဲဒၣ်လၢကညီနံၣ်ထီၣ်သီအဂီၢ်, ဒ်သိးဒီးအဝဲဒၣ်ပှၤစ့ကစၢ်မၢလီၤဃာ်ယၤအသိးန့ၣ်လီၤ. ဒီးယသွီနုာ်ဃီၤလၢ KTG အ bank account ပူၤဝံၤလံစ့ၢ်ကီးန့ၣ်လီၤ. အဝဲန့ၣ် 64,000 ပီၢ်တီတီ, ဒီးပှၤစ့အကစၢ်မၢလီၤဃာ်ယၤလၢတဲဝဲဒၣ်လၢအိၣ်တ့ၢ်က့ၤအပိာ်သ့ၣ်တဖၣ်အခီပညီအိၣ်တ့ၢ်က့ၤ 1 ပီၢ် dollar န့ၣ်, ဒီးယတဲဝဲဒၣ်လၢမၢဟ့ၣ်လီၤလၢယဂီၢ်, ဒ်အမ့ၢ်ဝဲဒၣ် နံၣ်ထီၣ်သီအတၢ်ဟ့ၣ်န့ၣ်လီၤ. အဃိသတးဒီးအိၣ်ပိာ်က့ၤဝဲဒၣ် 30,069 ဘးန့ၣ် ကဲဝဲဒၣ်ယတၢ်န့ၣ်လီၤ. အဃိသတးဒီးအဝဲန့ၣ်မ့ၢ်ပဒီပုၢ်ဝဲၢ်ခံဂၤတဂၤတနံၤညါအံၤ လၢအမၤစၢၤဝဲဒၣ်ကညီနံၣ်ထီၣ်သီအဂီၢ်န့ၣ်လီၤ. အဃိသတးဒီးတနံၤညါအံၤ ကညီနံၣ်ထီၣ်သီအစ့န့ၣ် ပဒိးန့ၢ်ဘၣ်ဝဲဒၣ် 25,000 ပီၢ်တဂၤ, ဒီး 64,000 ပီၢ်တဂၤ, ခဲလၢာ်ပာ်ဖှိၣ်န့ၣ် န့ၢ်ဝဲဒၣ် 87,000 ပီၢ်, 87,000 ပီၢ်န့ၣ် ယသွီနုာ်ဃီၤလၢ KTG အ bank account ပူၤဝံၤလံ. အဃိသတးဒီးစ့ပပာ်ဖှိၣ်စးထီၣ်လၢပတူၢ်လိာ်တၢ်မၤဘူၣ်ကညီနံၣ်ထီၣ်သီ, တုၤဝဲဒၣ်လၢတၢ်တနံၤညါအံၤန့ၣ် ပဒိးန့ၢ်ဝဲဒၣ်စ့ 130,009 ပီၢ်န့ၣ်လီၤ. 130,009 ပီၢ်, အဝဲအံၤန့ၣ်မ့ၢ်စ့နီၣ်ဂံၢ်နီၣ်ဒွး လၢပဒိးန့ၢ်ဘၣ်တၢ်မၤစၢၤလၢပုၢ်ဝဲၢ်ပှၤသူၣ်အိၣ်သးအိၣ်တၢ်သ့ၣ်တဖၣ် မၤစၢၤသကိးဝဲဒၣ်ကညီနံၣ်ထီၣ်သီဖဲမုၢ်အ့ပူၤတဘျီညါအံၤန့ၣ်လီၤ. အဃိသတးဒီးတနံၤညါအံၤန့ၣ် ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.